လၢညါဘိးကၠၤနံၤအတီၢ်နၤန့ၣ် အဝဲနတဲအီၤဒ်လဲၣ်. ယတတဲအီၤတၢ်နီတမံၤဘၣ်, အပျဲၢ်ကွ့ကလ့တၢ်န့ၣ်ဒီး မ့ၢ် အကဲကဲဒံးခိၣ်ဘီဘီဒံး, ခဲကဲခိၣ်ဘီဒံး မ့ၢ် အဝဲယတဲအီၤ, ပှၤတဲဘိးကၠၤနံၤဒီး ပှၤပျံၤကိးဂၤကိးဂၤ ပျံၤဝဲလဲၣ်, ပိာ်မုၣ်ပှၢ်ပျံၤကိးဂၤကိးဂၤပျံၤဝဲလဲၣ်, သုးခိၣ်သုးနၢ်ယါန့ၣ် တခီတဂၤမး ပလဲၤအိၣ်ကိးဘူးဒံးဒီး တဲအီၤ, အဝဲကနၣ်တမုာ်ဘၣ်ဒီးနတဲအီၤ, အဝဲတဲလၢနစ့ခီ, အဝဲတီယၤန့ၣ်, အမ့ၢ်ပှၤဟဲကိးနၤအီၤန့ၣ်, ပှၤဟဲကိး, ပှၤလဲၤကိးယၤလၢကူလဲဆူၣ်န့ၣ်, ပှၤလဲၤကိးနၤ, မ့ၢ်ပျဲလဲၤကိးနၤလၢကူလဲဆူၣ်န့ၣ်, အလဲၤကိးယၤလၢကူလဲဆူၣ် ဟဲတုၤကမၤသံယၤခီ, ဟဲတုၤန့ၣ် အဝဲ ယပူၤဝဲ, အမ့ၢ်ယဖျါလီၤဒီးယပူၤဒီး, မ့ၢ်ဧါ, ဖျါလီၤပူၤန့ၣ်ဘၣ်တပျၢ်ဒံးဒီး, နဖျါလီၤနပူၤယံၤ, မ့ၢ်တၢ်ပှၤအိၣ်ခိးနၤဒီးကျိဝီဝီဒီး, မ့ၢ်, ဝံၤဘျီဒီးအဝဲအပျဲၢ်ဒၣ်တဲ ပှၤမ့ၢ်မၢပလဲၤဆှၢလၢ အဝဲ ခါဆူၣ်အိၣ်န့ၣ် တဲဝဲဒၣ် ပလဲၤလၢကျဲဝဲ ပတဲလၢအစံၣ် ပခးသံဝံၤသူဘၣ်န့ၣ်, အပျဲၢ်တဲယၤန့ၣ်ဧါ, မ့ၢ်, ပျဲၢ်တဲယၤန့ၣ်, မ့ၢ်, ပှၤမ့ၢ်မၢလဲၤဆှၢန့ၣ်မး, ဖဲန့ၣ်ခါဖုခါဆူၣ်အိၣ်ဒံးဧါ, ဖုခါဆူၣ်အိၣ်ဝဲ, မ့ၢ်မ့ၢ်, လၢနဟဲတုၤလၢအကစၢ်အိၣ်လီၤ အကစၢ်တဲနၤယၤလီၤ, ဘိးကၠၤနံၤ ဒီးဘိးကၠၤနံၤန့ၣ် မုၢ်ဝါထီၣ်ဘျီ အဝဲမ့ၢ်လဲၤထီၣ် လဲၤထီၣ်ဘျီ အဝဲဃ့အီၣ်လိာ်ယၤသၢကလး, သၢကလးမ့ၢ်တန့ၢ်ဘၣ် ကမၤသံကွံာ်ယၤလီၤ. အပျဲၢ်ဘီၣ်တဂၤန့ၣ်, လဲၤထီၣ်တုၤလၢဘိးကၠၤနံၤအိၣ်ဘျီ တဲဝဲဟ့ၣ်လီၤက့ၤပှၤစ့ခဲလၢာ်, ဘျီ ကဟ့ၣ်လီၤအဝဲယစ့န့ၣ် လၢပှၤလဲၤဃုန့ၢ်ယၤ နီၣ်မံခိၣ်လဲၤဃုန့ၢ်ယၤန့ၣ်ဘျီ ပှၤစ့ဒီးပှၤကစၢ်ပှၤဟံးက့ၤဝဲခဲလၢာ်န့ၣ်, အဝဲန့ၣ်မၤသံယၤယ့ၢ်ဘၣ်, မၤသံဝဲယ့ၢ်ဘၣ်နီၤ, နီၢ်ကီၢ်တၢ် ကဘၣ်မၤသံအလီၢ်တအိၣ်ယဲနီၤ, အီတဲနခူၣ်လီၤဘၣ်ကစၢ်ပူၤနီၤ, ကပူၤန့ၣ် ယခူၣ်လီၤဘၣ်မုၢ်နီၤလီၤ, အဝဲလၢညါသုးခိၣ်တဂၤန့ၣ် သုးခိၣ်ယ့ၢ်လီၤ, အဝဲ ပှၤပျံၤအီၤဒီဒူၣ်ယဲ အဝဲဒုး တၢ်ကၢ်အံၤလီၤတံၢ်တဂၤ တဲဝဲဒၣ် ဖဲမုၢ်ကိၣ်န့ၣ် ဘိးကၠၤနံၤ အဝဲတဲပှၤပျံၤအီၤဒီဒူၣ်ဒီထၢ သးဝဲသးတပျံၤမးလၢၤဝဲ, မ့ၢ်ဘၣ်လၢကိးအီၤတခီတဂၤမးဘူးဒံး, အဟ့ၣ်လၢနဂၤတၢ်ပှၤမၢယဲ, လၢနဂၤဒုးမၢလိၣ်တဘျီဃီဒီး ကမၤသံပှၤခဲခဲလီၤ. အဃိန့ၣ် ဖါတံၢ်အဝဲဘူးနီၤ.